အိၣ်ဆူၣ်အိၣ်ချ့ ခယုၢ်မ့ၢ်ပၢၤ ယဒီပုၢ်ဝဲၢ်ကိးဒံနီၢ်ဂၤဒဲး, မ်တၢ်ဃူတၢ်ဖိးအိၣ်ဒီးသု လၢသုတၢ်အိၣ်မူအပူၤန့ၣ်တက့ၢ်. ဒီးသုကမၤန့ၢ်အီၣ်ကဲန့ၣ်တက့ၢ်. ယၤဖိသၣ်သုးက့ယဲၢ်လီၤ. ခဲက့ယကဟဲတဲဒီးမၤလိ ဒီးတဲနၢ်ဟူလိာ်သးလၢတၢ်ဂ့ၢ်လၢအမ့ၢ်ဝဲပှၤတကလုာ်အဂ့ၢ် လၢအဘၣ်ဃးဒီးပှၤမုၣ်ကီၤလံၢ်အဖိန့ၣ်လီၤ. ဒီးပှၤတကလုာ်အဂ့ၢ်ဒ်အံၤ, ဒီပုၢ်ဝဲၢ်တနီၤဒီးကနၢ်ဟူဘၣ် ကဖးဘၣ် ကမၤလိဘၣ်ဝဲကိးဝဲန့ၣ်လီၤ. ဘၣ်ဆၣ်ဒီးပှၤတနီၤနီၤဒီး တမၤလိဘၣ် တဖးဘၣ် တနၢ်ဟူဘၣ်ဝဲန့ၣ် ကအိၣ်စ့ၢ်ကီးဝဲသ့သ့လီၤ. လၢတၢ်န့ၣ်အဃိန့ၣ် ယဟဲဖး ဒီးယဟဲမၤလိစ့ၢ်ကီး, ဒီးလၢယတၢ်ဟဲဖးဒီးယတၢ်မၤလိဝဲန့ၣ် ယဒီပုၢ်ဝဲၢ်ဒီးမ့ၢ်ကနၣ်ဒီး ကကဲထီၣ်တၢ်ဂံၢ်တၢ်ဘါကအိၣ်စ့ၢ်, ဒီးတကဲထီၣ်တၢ်ဂံၢ်တၢ်ဘါဘၣ်ကအိၣ်ဝဲဒၣ်သ့သ့န့ၣ်လီၤ. ဒီးလၢပှၤတကလုာ်ဒီးတကလုာ်အတၢ်လီၤဆီလိာ်အသးဒ်လဲၣ်, ပှၤတကလုာ်ဒီးတကလုာ်န့ၣ် အတၢ်အိၣ်တၢ်ဆိးဒ်လဲၣ်, အတၢ်လုၢ်အီၣ်နီၢ်ခိသးသမူဒ်လဲၣ်, ဒီးအလုၢ်အလၢ်ထူသနူဒ်လဲၣ်, ဒီးအဖံးအညၣ် အက့ၢ်အဂီၤမၤအသးဒ်လဲၣ်န့ၣ် ပမ့ၢ်တထံၣ်ဘၣ်နီတဘျီဘၣ်ဆၣ်သနာ်က့န့ၣ် ခီဖျိလၢပနၢ်ဟူဘၣ်ပှၤဂၤတၢ်တဲ, ခီဖျိလၢပမၤလိဘၣ်လၢပှၤဂၤတဲယုာ်ပှၤမ့ၢ်ဂ့ၤ, ဒီးပနီၢ်ကစၢ်ပဖးဘၣ်ဝဲဒၣ်ပှၤတကလုာ်အဂ့ၢ်အကျိၤန့ၣ်, လီၤဂာ်ဒ်သိးပလဲၤထံၣ်ဘၣ်ဝဲဒၣ်ပှၤတကလုာ်န့ၣ် အတၢ်အိၣ်တၢ်ဆိးအလီၢ်အကျဲ, အတၢ်ဖံးအီၣ်မၤအီၣ်လီၢ်အကျဲ, ဒီးပှၤတကလုာ်န့ၣ် အလုၢ်အလၢ်ထူသနူန့ၣ် ပစံးသ့စ့ၢ်ကီးဝဲဒၣ်န့ၣ်လီၤ. ခီဖျိလၢပမၤလိဘၣ်မ့ၢ်နီၤ, ပမၤလိဘၣ်န့ၣ် လီၤဂာ်ဒ်သိးလၢပထံၣ်လၢပနီၢ်ကစၢ်လီၤ. ဒီးလၢတၢ်န့ၣ်အဃိန့ၣ် ပှၤတနီၤန့ၣ် ကမၤလိန့ၢ်ဒၣ်လၢကျဲအဘိလီၤ. တနီၤန့ၣ် မၤလိန့ၢ်လၢအနီၢ်ကစၢ် လၢအနီၢ်ကစၢ်ဖးဘၣ်မၤဘၣ်, ဒီးတနီၤနီၤန့ၣ် ကမၤလိန့ၢ်ဘၣ်လၢတၢ်နၢ်ဟူလၢပှၤဂၤတၢ်တဲ, ဒီးတနီၤနီၤန့ၣ် ကမၤလိန့ၢ်ဘၣ်လၢ ပှၤဂၤတၢ်ပၠးစုပၠးခီၣ်အဃိသတးန့ၣ် အဝဲန့ၣ် ကမၤလိန့ၢ်ဘၣ်ဝဲဒၣ် ပှၤတကလုာ်န့ၣ်အဂ့ၢ် ကအိၣ်ဝဲဒၣ် ကျဲအဘိဘိလီၤန့ၣ်လီၤ. ဒီးလၢအပူၤကွံာ်န့ၣ် ယဟဲတဲဘၣ်ဃးဒီးပှၤတကလုာ်လၢအမ့ၢ်ဝဲဒၣ် ပှၤကီၢ်က့စၢၣ်ဖိလၢအမ့ၢ်ပှၤဖံးဝါဖိန့ၣ်လီၤ. ဒီးခဲက့ယကဟဲတဲဘၣ်ပှၤခံကလုာ်တကလုာ်လၢအမ့ၢ်ဝဲဒၣ် ပှၤမုၣ်ကီၤလံၢ်အဖိန့ၣ်လီၤ. ဒီးတၢ်လၢပှၤမုၣ်ကီၤလံၢ်အဖိ မ့တမ့ၢ်ပှၤဖံးဘီဖိတကလုာ်န့ၣ် အိၣ်ဆိးဝဲဒၣ်လၢကီၢ်မုၣ်ကီၤလံၢ်အါ လၢအအိၣ်ဝဲဖဲကီၢ်စံၣ်အသရ့ လၢကလံၤစိးတခီန့ၣ်လီၤ. အဃိတၢ်ယုၢ်ဝဲဒၣ်အမံၤလၢပှၤမုၣ်ကီၤလံၢ်အဖိ ဒ်သိးဒီးအတၢ်အိၣ်တၢ်ဆိးအမံၤအိၣ်ပာ်စၢၤလၢညါလၢပျၢၤလၢကစၢၤအသိးန့ၣ်လီၤ. ခီဖျိလၢတၢ်လီၢ်အဝဲန့ၣ် အမံၤအိၣ်ပာ်စၢၤလၢကီၢ်မုၣ်ကီၤလံၢ်အဖိ ဒီးပှၤတကလုာ်လၢအမ့ၢ်ဝဲဒၣ် ပှၤကညီတကလုာ်လၢအမ့ၢ်ဝဲဒၣ် ပှၤမုၣ်ကီၤလံၢ်အဖိန့ၣ် ဘၣ်တၢ်ကိးလၢပှၤမုၣ်ကီၤလံၢ်အဖိန့ၣ်လီၤ. ဘၣ်တၢ်ကိးလီၤဃုာ်စ့ၢ်ကီးအမံၤဒီးအတၢ်အိၣ်တၢ်ဆိးအလီၢ်အကျဲန့ၣ်လီၤ. ဒီးပှၤတကလုာ်န့ၣ် အါတက့ၢ်န့ၣ် အိၣ်ဆိးဝဲဒၣ်လၢ ကီၢ်အ့ရှါဒီး ကီၢ်အမဲရကၤကလံၤထံး ဒီးကလံၤစိးအပူၤန့ၣ်လီၤ. ဒီးလီၤဆီဒၣ်တၢ်ပှၤတကလုာ်န့ၣ် အဝဲသ့ၣ်န့ၣ် အါတက့ၢ်န့ၣ်အိၣ်ဆိးဝဲဒၣ်လၢ ကီၢ်စံၣ် ကီၢ်ယပၣ် ဒီးကီၢ်ပယီၤပူၤန့ၣ်လီၤ. ဒီးပှၤတကလုာ်န့ၣ် အဝဲသ့ၣ်တဖၣ်န့ၣ် အါတက့ၢ်န့ၣ် ဘၣ်တၢ်ထံၣ်န့ၢ်အီၤထီဘိ, ဒီးအဝဲသ့ၣ်န့ၣ် အိၣ်ဆိးဝဲအါအါဂီၢ်ဂီၢ် လၢကီၢ်ပယီၤအပူၤ, ဒီးအဝဲသ့ၣ်န့ၣ်မ့ၢ်စ့ၢ်ကီး ပှၤမုၣ်ကီၤလံၢ်အဖိ, ဒီးအက့ၢ်အဂီၤန့ၣ် မၤအသးဒ်လဲၣ်န့ၣ် ပမ့ၢ်ထံၣ်ဒီး ပသ့ၣ်ညါဘၣ်ပဝဲဒၣ်န့ၣ်လီၤ. လၢတၢ်န့ၣ်အဃိ ဒ်သိးပစံးတၢ်အသိးန့ၣ် အဝဲသ့ၣ်တဖၣ်န့ၣ် အမဲာ်သၣ်လဲၢ်, ဒီးအပိာ်ပာ်အဃံန့ၣ်ကစီၤထီၣ်ထီ, အမဲာ်ချံသူ, ဒီးတစူၢ်အသး, အမဲာ်ချံသူဒီးအဝဲသ့ၣ်န့ၣ် တစူၢ်အသးဒ်သိးဆီဒံၣ်အသိးန့ၣ်လီၤ. ဝံၤဒီးအနါစ့ဒီးန့ၣ် ကဖိဝဲ, ဒီးအခိၣ်သူတဖၣ်န့ၣ် တစၢ်ဘၣ်, ဒီးတသဝံစ့ၢ်ကီးဘၣ်န့ၣ်လီၤ. မ့မ့ၢ်အခိၣ်သူန့ၣ် သူဒီးဘျၢဝဲဒၣ်န့ၣ်လီၤ. ခီဖျိလၢပှၤတကလုာ်န့ၣ် အခိၣ်သူန့ၣ် တစၢ်ဘၣ်, ဒီးတသဝံစ့ၢ်ကီးဘၣ်. အခိၣ်သူန့ၣ်သူဝဲဒီးဘျၢဝဲဒၣ်န့ၣ်လီၤ. အဝဲမ့ၢ်ဝဲဒၣ် ပှၤမုၣ်ကီၤလံၢ်အဖိ အတၢ်အိၣ်တၢ်ဆိး, ဒီးအနီၢ်ခိက့ၢ်ဂီၤ, အဖံဘံၣ်, ဒီးအခိၣ်သူအလွဲၢ်သ့ၣ်တဖၣ် မၤအသးန့ၣ်လီၤ. ပမ့ၢ်တထံၣ်ဘၣ်အနီၢ်ကစၢ်နာ်က့န့ၣ် လၢပတၢ်မၤလိလၢပနၢ်ဟူဘၣ် အဝဲအံၤန့ၣ် လီၤဂာ်ဒ်သိးပှၤတကလုာ်ဃီလၢအမ့ၢ်ဝဲဒၣ်ပှၤကညီကလုာ်စ့ၢ်ကီးန့ၣ်လီၤ. ဒီးဝံၤအလီၢ်ခံန့ၣ် ကီၤလၤသူလၢအအိၣ်ဆိးဝဲဒၣ်လၢကီၢ်အမဲရကၤကလံၤထံးတဖၣ်န့ၣ် အဝဲသ့ၣ်ခီမ့ၢ်နာ်သက့ပှၤမူးကိလံယၤဖိ, မ့ၢ်လၢအအိၣ်ဆိးဝဲဒၣ်လၢ အနံၣ်လၢအကထိကထိလၢကီၢ်အမဲရကၤ တၢ်ကိၢ်တၢ်ခုၣ်တဒ်သိးဒီး တၢ်ကိၢ်တၢ်ခုၣ်လၢအအိၣ်လၢ ကီၢ်ပှၤအ့စၢ်အပူၤတခီဘၣ်အဃိသတးန့ၣ်ဒီး တဒ်သိးဒီးပှၤမူးကိလံယၤဖိလၢအအိၣ်လၢ ကီၢ်ပှၤအ့စၢ်အပူၤတခီဘၣ်. တၢ်ဂ့ၢ်အဝဲန့ၣ် ကဘံဘူတကဲး, ခီဖျိကီၤလၤသူတကလုာ်န့ၣ် အဝဲမ့ၢ်စ့ၢ်ကီးပှၤမူးကိလံယၤဖိလီၤ. အဝဲန့ၣ်အိၣ်ဆိးလၢ ကီၢ်အမဲရကၤအထံကီၢ်တၢ်ကိၢ်တၢ်ခုၣ် တဒ်သိးဒီးကီၢ်ပှၤအ့စၢ်အပူၤဘၣ်. ဒီး ခီဖျိသးလၢအဝဲမ့ၢ်ပှၤလၢအအိၣ်လၢ ကီၢ်အမဲရကၤအထံအကီၢ်, ဒီး ပှၤတကလုာ်စ့ၢ်ကီးလၢအမ့ၢ်ကီၤလၤသူန့ၣ် အိၣ်စ့ၢ်ကီးလၢကီၢ်ပှၤအ့စၢ်အပူၤန့ၣ် မ့ၢ်ဝဲဒၣ်ပှၤတကလုာ်ဃီလီၤ. ဘၣ်ဆၣ်ဒီး အဝဲသ့ၣ် အဖံးအဘ့ၣ်န့ၣ် တဒ်သိးလိာ်အသးဘၣ်န့ၣ်လီၤ. ခီဖျိသးလၢအတၢ်အိၣ်တၢ်ဆိး ထံကီၢ်တၢ်ကိၢ်တၢ်ခုၣ်တဒ်သိးလိာ်အသးဘၣ်န့ၣ်လီၤ. ဒီး ပှၤလၢအအိၣ်ဆိးဝဲဒၣ်ဖဲ ကီၢ်လၢအအိၣ်ဖဲပီၣ်လဲၣ်အပူၤမ့ၢ်ဂ့ၤ, ဒီးပှၤလၢအအိၣ်ဆိးဖဲကီၢ်လၢအမ့ၢ်ဝဲဒၣ် ကီၢ်စံးအပူၤ ကလံၤထံးအပူၤမ့ၢ်, ကီၢ်စံးကလံၤထံးအပူၤမ့ၢ်ဂ့ၤ, ဒီး East Indian အပူၤမ့ၢ်ဂ့ၤ, မ့ၢ်ဝဲဒၣ်ပှၤမူးကိလံယၤဖိခဲလၢာ်လီၤ. ဘၣ်ဆၣ်ဒီးပှၤသ့ၣ်တဖၣ်အံၤန့ၣ် အဖံးန့ၣ်ဂီၤဝဲတဘီဝဲဘၣ်န့ၣ်လီၤ. ခီဖျိသးလၢအဝဲသ့ၣ်ခီန့ၣ် အိၣ်ဆိးဝဲဒၣ်န့ၣ် တၢ်လီၢ်န့ၣ်တဒ်သိးလိာ်အသးလၢၤဘၣ်, လၢတၢ်လီၢ်အါတီၤလီၤ. တၢ်လီၢ်တနီၤန့ၣ်ကခုၣ်ဝဲ, ဒီးတၢ်လီၢ်တနီၤန့ၣ်ကကိၢ်ဝဲ, ဒီးတၢ်လီၢ်တနီၤန့ၣ် ကချံးဝဲ, ခီဖျိလၢတၢ်လီၢ်တတီၤဒီးတတီၤန့ၣ် တဒ်သိးလိာ်အသးဘၣ်အဃိသတးန့ၣ် အဝဲသ့ၣ်ခီနာ်က့န့ၣ် အဖံးဘ့ၣ်အလွဲၢ် ဒီးအခိၣ်သူသ့ၣ်တဖၣ်န့ၣ် လီၤဆီလိာ်အသးသ့စ့ၢ်ကီးဝဲဒၣ်န့ၣ်လီၤ. လၢတၢ်န့ၣ်အဃိ ပမ့ၢ်ကွၢ်ဝဲဒၣ်ပပှၤကညီတကလုာ်န့ၣ်က့န့ၣ် ပမ့ၢ်ပှၤတကလုာ်ဃီလီၤ. ဘၣ်ဆၣ်တခီ ပှၤကညီလၢအအိၣ်လၢကီၢ်သူလ့ၤလၢကီၢ်ပယီၤအပူၤ, ဒီးပှၤကညီလၢအအိၣ်လၢ ထံဂၤကီၢ်ဂၤ ထံကီၢ်လၢအခုၣ်သ့ၣ်တဖၣ်န့ၣ် အဖံးဘ့ၣ်ဒီး အခိၣ်သူသ့ၣ်စ့ၢ်ကီးန့ၣ် လီၤဆီစ့ၢ်ကီးတစဲး. ပှၤကညီလၢအအိၣ်လၢ ကီၢ်သူလ့ၤအပူၤ ကီၢ်ပယီၤပူၤန့ၣ် အခိၣ်သူန့ၣ်ဘျၢဝဲ, ဒီးသူဝဲ, အမဲာ်ချံစ့ၢ်ကီးသူဝဲ, ဒီးအဖံးအညၣ်န့ၣ် ဘီဝဲ. မ့မ့ၢ်ပှၤကညီလၢအအိၣ်လၢထံဂၤကီၢ်ဂၤန့ၣ် ခီဖျိသးလၢ တၢ်အိၣ်သး တၢ်လဲၤထီၣ်လဲၤထီအဃိန့ၣ် အခိၣ်သူန့ၣ်ဘီ ပူၤဘီဝဲမၤဘီဝဲ, ဒီးအဖံးအညၣ်န့ၣ် ဝးဒိၣ်န့ၢ်ဒံးပှၤကညီလၢအအိၣ်လၢ ကီၢ်သူလ့ၤအပူၤ ကီၢ်ပယီၤအပူၤ, ခီဖျိသးလၢအဝဲသ့ၣ်ကအိၣ်လၢထံဂၤကီၢ်ဂၤန့ၣ် မ့ၢ်ထံကီၢ်လၢအခုၣ် မ့ၢ်ထံကီၢ်လၢအချံး, ဒီး လဲၤဖံးလဲၤမၤစ့ၢ်ကီးန့ၣ် တဒ်သိးဒီး ပှၤကညီလၢအအိၣ်လၢကစၢၢ်ခံကလိလိသ့ၣ်တဖၣ်ဘၣ်အဃိသတးဒီး အဝဲသ့ၣ်ခီန့ၣ် အတၢ်လီၤဆီလိာ်သးန့ၣ် အိၣ်စ့ၢ်ကီးဝဲဒၣ်န့ၣ်လီၤ. နာ်က့န့ၣ် အဝဲမ့ၢ်ဒၣ်ပှၤတကလုာ်ဃီလီၤ. မ့ၢ်ဒၣ်ပှၤကညီဒ်သိးသိးလီၤ. နာ်က့အဖံးအဘ့ၣ် ဒီး အနီၢ်ခိနီၢ်ကစၢ်န့ၣ် တလီၤဂာ်လိာ်အသးဘၣ်. ခီဖျိသးလၢတၢ်အိၣ်တၢ်ဆိးတဒ်သိးလိာ်အသးဘၣ်န့ၣ်လီၤ. လၢတၢ်န့ၣ်အဃိန့ၣ် ပှၤမကိလံယၤဖိန့ၣ် မ့ၢ်စ့ၢ်ကီး ဒ်သိးအံၤလီၤ. အတၢ်အိၣ်တၢ်ဆိး တဒ်သိးလိာ်အသးဘၣ်အဃိသတးဒီး အဝဲသ့ၣ်ခီန့ၣ် အနီၢ်ခိ ဒီးအဖံးဘ့ၣ်န့ၣ် တဒ်သိးလိာ်အသးဘၣ်န့ၣ်လီၤ. အဝဲမ့ၢ်ဝဲဒၣ်ယတၢ်ဟဲတဲဝဲဒၣ် ပှၤခံကလုာ်တကလုာ်လၢအမ့ၢ်ဝဲဒၣ် ပှၤမကိလံယၤဖိန့ၣ်လီၤ. ဒီးဆူမဲာ်ညါယကတဲဒီးပှၤသၢတကလုာ်လၢအမ့ၢ်ဝဲဒၣ် ပှၤနံၣ်ကြုၣ်ဖိန့ၣ်လီၤ. ဒီးဒ်သိးတၢ်ဂ့ၢ်လၢယတဲအပူၤကွံာ်န့ၣ် ပှၤအိၣ်ဝဲဒၣ် သၢကလုာ်, ဘၣ်ဆၣ်လၢအခီၣ်ထံးခီၣ်ဘိန့ၣ် ပှၤအိၣ်ဝဲဒၣ်တကလုာ်ဃီလီၤ. လၢခံန့ၣ်ဘၣ်တၢ်နီၤဖးအီၤလၢအမ့ၢ်ဝဲဒၣ် ပှၤကီၢ်က့စၢၢ်ဖိ လၢအမ့ၢ်ဝဲဒၣ်ပှၤဝါဖံးဖိ, ဒီးပှၤခံကလုာ်တကလုာ်လၢအမ့ၢ်ဝဲဒၣ် ပှၤမကိလံယၤဖိ, ပှၤဘီဖံးဖိ, တၢ်လၢပှၤဘီဖံးဖိဒီးပာ်ဃုာ်စ့ၢ်ကီးဒီး ပဝဲပှၤကညီကလုာ်လီၤ. ဒီးပှၤသၢတကလုာ်တကလုာ်လၢအမ့ၢ်ဝဲဒၣ် ပှၤနံၣ်ကြုၣ်ဖိ လၢအမ့ၢ်ဝဲဒၣ်ပှၤသူဖံးဖိန့ၣ်လီၤ. ဆူမဲာ်ညါယကဟဲတဲဒီးမၤလိ ဒီးတဲနၢ်ဟူဒီပုၢ်ဝဲၢ် လၢအမ့ၢ်ဝဲဒၣ်ပှၤသၢကလုာ်တကလုာ်လၢအမ့ၢ်ဝဲဒၣ်ပှၤသူဖံးဖိန့ၣ်လီၤ. ဒီးယတၢ်တဲအဝဲကတၢၢ်ဝဲဒၣ်ဖဲဖဲလီၤ. မ့ၢ်ကဲထီၣ်တၢ်မၤလိ ဒီးပကဟံးန့ၢ် ပလဲၤမ့ၢ်တတုၤက့ၤမ့ၢ်တတုၤ ပ မ့ၢ်တနၢ်ဟူဘၣ်ဝဲဒၣ်ပှၤတကလုာ်န့ၣ် အဂ့ၢ်အကျိၤဘၣ်ဆၣ်နာ်က့န့ၣ် လၢပတၢ်နၢ်ဟူလၢပှၤဂၤတဲ ဒီးလီၤဂာ်ဒ်သိး ပလဲၤတုၤက့ၤတုၤ ပထံၣ်ဘၣ်ဝဲဒၣ်ပှၤတကလုာ်န့ၣ် အတၢ်အိၣ်တၢ်ဆိး, ပှၤတကလုာ်န့ၣ်အဖံးဘ့ၣ်, ပှၤတကလုာ်န့ၣ်န့ၣ် အခိၣ်သူခိၣ်လာ်, ပှၤတကလုာ်န့ၣ်အက့ၢ်အဂီၤန့ၣ် လီၤဂာ်ဒ်သိးပထံၣ်ဘၣ်လၢပမဲာ်လီၤ. နာ်က့တၢ်နီၢ်နီၢ်န့ၣ် ပတထံၣ်ဘၣ်လၢပမဲာ်ဘၣ်. ခီဖျိလၢပနၢ်ဟူ ဒီးပဖးဘၣ် ဒီးပနၢ်ဟူစ့ၢ်ကီးပှၤဂၤတဲယုာ်ပှၤအဃိသတးန့ၣ် လီၤဂာ်ဒ်သိး ပထံၣ်ဘၣ်လၢပမဲာ်န့ၣ်လီၤ. ဒီးလၢခံကတၢၢ်န့ၣ် ယအဲၣ်ဒိးစံးလၢ မ်ယဒီပုၢ်ဝဲၢ်ကိးဒံနီၢ်ဂၤဒဲး ကဘၣ်အမုာ်ထီဘိ, ဒီးတၢ်တံတၢ်တီကစၢ် ကအံးလီၤကွံာ်လီၤသုလၢသုတၢ်အိၣ်မူတၢ်လဲၤကျဲအပူၤန့ၣ်တက့ၢ်. တၢ်ဘျုးလီၤ.